ဟါလၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤ ကိးဒံကိးဂၤဒဲး, တၢ်တလိၣ်ယဖျါတဂ့ၤဘၣ် ယကသုးလီၢ်တစဲးနီၤ. တၢ်ကစီၣ်လၢယကပာ်ဖျါထီၣ်တဟါညါအံၤ ယတပှ့ၤမံၤပှ့ၤသၣ်ပှၤညီ ဘၣ်ဆၣ်တၢ်ကဲထီၣ်သး လၢပဒူပသဝီ ယကတဲမး ယိၤကီၢ်ကစၢၢ်ကညီ, ကညီဖိလၢယိၤကီၢ်ကစၢၢ်ခိၣ်အတၢ်ကီတၢ်ခဲ လၢအဘၣ်သဂၢၢ်ဝဲဒၣ်န့ၣ်လီၤ. ယိၤကီၢ်ကစၢၢ်ခိၣ် ကညီဖိလၢယိၤကီၢ်ကစၢၢ်ခိၣ်အတၢ်ကီတၢ်ခဲလၢဘၣ်သဂၢၢ်ဝဲ လၢဒူသဝီခိၣ်နၢ်တနၢ်ပၢၢ်ဘၣ်. ကတဲမး ဒူသဝီခိၣ်နၢ်တနၢ်ပၢၢ်ဘၣ်, ဘၣ်မတၤဒ်လဲၣ်လၢယတဲတနၢ်ပၢၢ်ဘၣ်. အတလဲၤဖးထံကီၢ်အတၢ်ဘျၢဘၣ်, လၢတၢ်ခွဲးတၢ်ယာ်မ့ၢ်ဂ့ၤ, လၢတဘျုးကပၤ, ဖျါတဂ့ၤဘၣ်နီၤ ဝံသးစူၤ, အဝဲဒၣ်ကွၢ်ဃီၤတၢ်လၢသုးမုၢ်ဝါတပၤ တၢ်ဂ့ၢ်တၢ်ကျိၤန့ၣ် တပှ့ၤမံၤပှ့ၤသၣ်ပှၤညီဘၣ်နီၤ, တၢ်ဟဲတုၤအိၣ်ပှၤခါအံၤန့ၣ် ကီၢ်ကၠီၣ်တဲၣ်ဒီတဘ့ၣ်ခါအံၤ တုၤဒၣ်လဲာ်တမ့ၢ်ထဲကညီဖိဘၣ်, ပှၤလၢအကဲကလုာ်ကၠီၣ်တဲၣ်ဖိသ့ၣ်တဖၣ် အဝဲဘၣ်ဂဲၤပျုၢ်ဂဲၤဆှး, အဘၣ်ဃုဝဲဒၣ်ပှၤမၤစၢၤ အဘၣ်ဃုဝဲဒၣ်ပှၤဆၢထၢၣ်တကြဲးဒီး အဃိသတးန့ၣ် အဝဲဒၣ် တတူၢ်လိာ်ဘၣ် ခီဖျိ တၢ်တဂ့ၢ်တဘျုးမံၤဒီး အဝဲနၢၤဝဲတၢ်လီၢ်တဘျုးတကပၤ, အဃိသတးန့ၣ် ပဝဲဒၣ်န့ၣ် တၢ်ဂ့ၢ်န့ၣ် ကဲထီၣ်သးန့ၣ် ယအဲၣ်ဒိး လၢဒီပုၢ်ဝဲၢ်ကညီဖိသ့ၣ်တဖၣ်လၢအမ့ၢ်ကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖး, မ့ၢ်ဂ့ၤဒီးပှၤစၢၤသွဲၣ်သီသ့ၣ်တဖၣ် နသုဖးကၠီၣ်တဲၣ်ကျီဘၣ် လဲၤနုာ်လီၤဖးထံကီၢ်အတၢ်ဘျၢန့ၣ် ဘၣ်ဃးလၢသ့ၣ်ပှၢ်ထံကီၢ်တၢ်ဘျၢနီၣ်ဂံၢ် 47 န့ၣ်, ဘၣ်ဃးလၢသ့ၣ်ပှၢ်နီၣ်ဂံၢ် 47 အတၢ်ဘျၢ, ဒီးနကွဲးလီၤထံဃီလၢ ပူၤကၢၢ်ပူၤလၢ อศ 12 န့ၣ်, อศ 12 န့ၣ် အတၢ်ဂ့ၤအိၣ်ဒ်လဲၣ်, အတၢ်လီၤတူာ်လီၤကာ်အိၣ်ဒ်လဲၣ်, အတၢ်လီၤဘၣ်ယိၣ်အိၣ်ဒ်လဲၣ်, နသုကသ့ၣ်ညါ ခိၣ်နၢ်သ့ၣ်တဖၣ် နသုကဲခိၣ်ကဲနၢ်ယဲဒၣ် တမ့ၢ်ပှၤဒိၣ်ပှၤထီဘၣ်, ဘၣ်ဆၣ်သနာ်က့ ယတၢ်လီၢ်တၢ်ကျဲမးတအိၣ်ဘၣ်, အိၣ်ထဲဒၢးဖိၣ်ဃဲတဖျၢၣ်လီၤ. အိၣ်ဒီးတၢ်ဘၣ်ယိၣ်နီၤ, မုၢ်တနံၤ ပှၤကဟံးက့ၤနတၢ်တနံၣ်တကဲး တနံၣ်တကဲး လၢသဝီန့ၣ်အိၣ်ဒၣ်ခံဖျၢၣ်, အိၣ်ခံဖျၢၣ် တၢတဖျၢၣ်န့ၣ် တီၤပျၢ်ဒ့ ခံဖျၢၣ် မဲၢ်လးမုၢ်ကျိ, ပှၤလဲၤမၤကွၢ်ဝဲဒၣ်ပှၤထိၣ်ဝဲဒၣ်လဲၤကၠီလံဂ့ၤမး, အတၢ်သိၣ်တၢ်သီတၢ်ဘျၢန့ၣ် အိၣ်ဝဲဒၣ်ဃုထံၣ်လၢအကဲတၢ်ဘျုးတၢ်ဖှိၣ်တၢ်အဂ့ၤ လၢဒူသဝီဂီၢ်ကအိၣ်ဒီး အဝဲဒၣ် အခီပညီပဒိၣ်ဟ့ၣ်အီၤ ပှၤတ့ထီၣ်တၢ်ဘျၢလၢအသီလီၤ. ပဒိၣ်ဟ့ၣ်အီၤတၢ်ခွဲးတၢ်ယာ်လၢကအိၣ်ဝဲကဖံးအီၣ်မၤအီၣ်ဝဲ, ဘၣ်ဆၣ်လုၢ်လၢ်ထူသနူအတၢ်ခွဲးတၢ်ယာ်ဒီးအတၢ်အိၣ်မူလၢသဘျ့န့ၣ် တပၣ်ဘၣ် ဒီပုၢ်ဝဲၢ်သ့ၣ်, အတပၣ်ဘၣ်. တၢ်ဃုထံၣ်န့ၣ် လဲၤကွၢ်ကွၢ်အိၣ်အထံၣ် 20, 20 န့ၣ် ဃုထံၣ်န့ၣ် အိၣ်တ့ၢ်ဒံးပှဲၤထံၣ်လီၤလၢ သ့ၣ်ပှၢ်တပာ်ဖျါထီၣ်န့ၢ်ပှၤဘၣ်, နဘၣ်ဆိကမိၣ်အီၤသ့, သုကဲခိၣ်ကဲနၢ် သုကဲဒူသဝီခိၣ်နၢ် သုဘၣ်လူၤဖးထံကီၢ်တၢ်ဘျၢက့ၤ, တမ့ၢ်လၢခိၣ်နၢ်လၢနဟဲတဲနၤဒီး နမၢနဖိနလံၤလဲၤစဲလီၤမံၤ ဆဲးထူလီၤမံၤခဲလၢာ် နအဲၣ်နဖိနလံၤ ကဘၣ်ဒိၣ်နီၢ်နအဲၣ်နမဲာ်ဃံညၣ်ဝါဒံး, နမ့ၢ်အဲၣ်နလီၢ်နလၤမဲာ်ဃံညၣ်ဝါလၢပှၤကၢ်ဃၢၤအဖီခိၣ်န့ၣ်, ပှၤကၢ်ဃၢၤအဂီၢ်န့ၣ်, နသံကွၢ်ဝဲမတၤတဂၤဃုထၢနၤလၢနကကဲထီၣ်ခိၣ်ကဲထီၣ်နၢ်လဲၣ်. က့ၤကွၢ်က့ၤအီၤမ့ၢ်ထံဖးအီၤမ့ၢ်လီၤတံၢ်, အစှၤကတၢၢ်ထံၣ် 10 နမ့ၢ်နၢ်ပၢၢ်န့ၣ်, အထံဆးလံ, တၢ်ဘၣ်ထံးပှၤနီၤ, အဃိသတးန့ၣ် ပဘၣ်တဲ, မုၢ်တနံၤ တုၤလၢပဆဲးလီၤမံၤပဒိတၢ်ဂီၤ ပဒိးန့ၢ်ဝဲဒၣ် သ့ၣ်ပှၢ်အတၢ်အၢၣ်လီၤလၢဟ့ၣ်ပှၤ ဟီၣ်ခိၣ်လံၤအတၢ်ကွဲးထူၣ်ကွဲးနီၣ်အဘျီန့ၣ် ပမၤတၢ်တသ့နီတမံၤလီၤ. တနံၣ်တဘျီ, 5 နံၣ်တဘျီ ပဘၣ်ဟ့ၣ်လီၤက့ၤပဟီၣ်ခိၣ်ကပံာ်ထဲလဲၣ်, အနံၣ် 10 ပဘၣ်ဟ့ၣ်က့ၤထဲလဲၣ်န့ၣ် တမ့ၢ်တၢ်ပၢၤခိၣ်ဘၣ်. နဖဲးအီၣ်ဘုခ့တၢၢ်ဘုခ့ကျိာ်တၢ်ကပၤ, နဖဲးအီၣ်သံၣ်ဖဲးအီၣ်ဃုာ်, လ့တက့ၤတကဲထီၣ်နတၢ်လၢၤဘၣ်. ကဲထီၣ်လၢၤဘၣ် ဒီပုၢ်ဝဲၢ်လဲၤဖးမ့ၢ်လီၤတံၢ်, တၢ်ကဆီတလဲဝဲန့ၣ် ကအိၣ်ဒံးတဘျုးပတီၢ်ဒံး. အဃိသတးန့ၣ် ယတဲအါဒီး ယတဲတသ့ယဘၣ်, မ့ၢ်တဲအါန့ၣ် ယံာ်တၢ်ဆၢကတီၢ်. အဃိသတးန့ၣ် ဒီပုၢ်ဝဲၢ်တဲဘၣ်နဖိနလံၤလၢလဲၤနုာ်ဃီၤဖးယဲၢ်သ့နီၤ ထံကီၢ်တၢ်ဘျၢ လီၤဆီဒၣ်တၢ် กฎหมายชาติพันธุ์ พรบชาติพันธุ์ พระราชบัญญัติคุ้มครองชาติพันธุ์ လၢကလုာ်ဒူၣ်အတၢ်ခွဲးတၢ်ယာ်န့ၣ် အိၣ်ဆံးအါလဲၣ်. တမ့ၢ်လၢပထီဒါပခိၣ်ပနၢ် ပဒိၣ်ပပှၢ်တမ့ၢ်ဘၣ်. ပ ပှၤကဟဲမၤဟးဂီၤကွံာ်ပတၢ်ခွဲးတၢ်ယာ်ဒီး ပတူၢ်လိာ်တသ့ဘၣ်န့ၣ်လီၤ. ပကတဲမၤဒ်န့ၣ်နီၤ. သနာ်က့ဒီး ပတဲဒ်လဲၣ် ပခိၣ်ပနၢ်မ့ၢ်တူၢ်လိာ်မုၢ်တနံၤ ခိၣ်နၢ်လၢအတူၢ်လိာ်တၢ်သ့ၣ်တဖၣ်န့ၣ် အသးကဟးဂီၤက့ၤဒၣ်ဝဲ အသးကဘၣ်ဒိက့ၤဒၣ်ဝဲ. သ့ၣ်ညါနလဲၤမ့ၢ်သ့ အီၣ်မ့ၢ်သ့လၢနကစၢ်ကျီၢ် နကဲဒိၣ်ကဲထီ နလဲၤထီၣ်လဲၤထီ, ဘၣ်ဆၣ်နဖိနလံၤလၢ အကအါထီၣ်ဒံး တနံၣ်တဂၤခံနံၣ်တဂၤ နလံၤနလိၤ, နဟီၣ်ခိၣ်လီၢ်မ့ၢ်အိၣ်သၢဘ့ၣ်, တနံၣ်ပှၤကမၤလီၤမၢ်ဒါတဘ့ၣ်, 5 နံၣ်ဒီးတဘ့ၣ်ဒီး အနံၣ် 10 ဒီးတဘ့ၣ်ဒီး သွါပံ ပယီၤဖိတဟဲအိၣ်တၢ်နီတဘ့ၣ်လၢၤဘၣ်. အိၣ်တီၢ်က့ၤနဒၢးနလီၢ်န့ၣ်မး နအိၣ်ပိာ်သ့, ပှၤမ့ၢ်ထုးထီၣ်ကးတၢ်ဘျၢလၢသီ ပှၤဖျးကဒီးနတၢ်ထံၣ်န့ၣ် ဝံၣ်တၢ်. အဃိသတးန့ၣ် ကညီဂ့ၢ်ဝီအတၢ်ခွဲးတၢ်ယာ်အကရူၢ်ကရၢ ပကိးမးလၢ เครือข่าย အိၣ်တဘျုးခါနီၤ, เครือข่ายเพื่อวัฒนธรรมและสิ่งแวดล้อม, เครือข่ายเพื่อมนุษยชน အိၣ်တဘျုးကပၤဒီး တၢ်ခွဲးတၢ်ယာ်လၢပကိးမးလၢ ဖံမူသ့ၣ်တဖၣ် ဒီပုၢ်ဝဲၢ်မ့ၢ်လဲၤကွၢ်န့ၣ်နီၤ, အဝဲန့ၣ်မ့ၢ်တၢ်သန့ၤသးလၢအဝဲမၤစၢၤလၢကလီကလီလၢ တဟံးကျိၣ်ဟံးစ့နီတမံၤဘၣ်. လၢအဝဲဒၣ်မၤစၢၤဝဲဒၣ်န့ၢ်တၢ်လီၢ်လၢကီၢ်ကၠီၣ်တဲၣ်ပူၤတဘျုးတီၤလံ. ပမ့ၢ်သ့ၣ်ညါဒ်န့ၣ်န့ၣ် ကမ့ၢ်လၢတၢ်ဂ့ၤ, တမ့ၢ်လၢပပှဲၤမံၤပှဲၤသၣ်အဝဲသ့ၣ်ဘၣ်. ပအိၣ်လၢအနံၣ်လၢကယၤ လၢနံၣ်လၢကထိ နအိၣ်လၢပှၢ်ပူၤ နအိၣ်လၢခူပူၤဝ့ၢ်ပူၤ နဟဲသိးထီၣ်ဒီး န uniform နဆ့ကၤ နဟဲဒ်သိးနကမၢပမၤလီၤစှၤကွံာ် ပဖဲးအီၣ်ဃုာ်အလီၢ် ဒီဒူၣ်က့ပှၢ် နလဲၤကွၢ်လၢဝ့ၢ်ပူၤတအိၣ်, ပကတီၢ်ပထံနၢ်ထံခံ ပကတီၢ်ခဲလၢာ်ခဲဆ့ ဒူသဝီခိၣ်နၢ်လၢအဟဲကဲထီၣ်သးလၢကစၢၢ်ခိၣ်လၢခံလၢခံယိၤကီၢ်ဒူၣ်အံၤ ဆိကမိၣ်အီၤမ့ၢ်ထံလူၤဖးလံမ့ၢ်အါတက့ၢ်. ယဲဒၣ်ယတမ့ၢ်ပှၤကဲဒိၣ်ကဲထီဘၣ် ဘၣ်ဆၣ်သနာ်က့ ယဃဲတၢ်ဒိၣ်ကတၢၢ်လီၤတၢ်တခါအံၤ ပလုၢ်ပလၢ် ကလီၤမၢ်ပတၢ်ရဲၣ်တၢ်ကျဲၤလၢခံလၢပျၢၤကလီၤမၢ် ဘၣ်ဆၣ်သနာ်က့ ထံကီၢ်တၢ်ဘျၢဘၣ်ဃး ကိး พรบ ชาติพันธุ์ ဟ့ၣ်ပှၤပၢၤဃာ်ပှၤလဲကၠီ ပှၤမ့ၢ်လဲၤမၤအၢမၤသီပှၤ ပှၤတဒူၣ်န့ၣ် မ့ၢ်ပှၤလၢအမၤကမၣ်ထံကီၢ်တၢ်ဘျၢန့ၣ်လီၤ. ကနၣ်အီၤမ့ၢ်ထံအီၤ အဃိန့ၣ် ပတဲပှဲၤအံၤလီၤ. မ့ၢ်အိၣ်ဒီး တၢ်လီၢ်လၢပကတီၤပှၢ် အဒိပတဲညီညီဖဲ အတၢ် 100 မး, အ 100 န့ၣ် ပကတီၤက့ၤကတီၤပှၢ် အဝဲ 100 န့ၣ် ပဃုအီၣ်ဃးအီၣ် ဘၣ်ကွဲးနီၣ် ဘၣ် ကဘၣ်အိၣ်ဒီးဟီၣ်ခိၣ်ဂီၤမူနီၢ် အဝဲ 100 န့ၣ် မ့ၢ်ပဖဲးအီၣ်သံၣ်ဖဲးအီၣ်ဃုာ် အဝဲ 100 န့ၣ် မ့ၢ်ဒၣ်ပတၢ်အိၣ်တၢ်ဆိးလီၢ် ပဒူသဝီလီၢ် အဝဲ 100 န့ၣ် ပမၤသကိးဒီးသ့ၣ်ပှၢ် ပတၢ်မ့ၢ်တအိၣ်ကဲအံၤဘၣ်န့ၣ် နလူၤပှၤခံတချုး, ပှၤပာ်ဖျါထီၣ်န့ၢ်နၤဃုထံၣ်လီၤ. အထံၣ် 20 န့ၣ် ဃုထံၣ်န့ၣ် အိၣ်ဒံးပှဲၤထံၣ်လီၤ. အဝဲ အိၣ်တီၢ်ဒံးဒူၣ်န့ၣ် ကဲတၢ်လီၤပျံၤလၢပဝဲဒၣ်ကညီဖိ လၢပအိၣ်လၢဟီၣ်ခိၣ်လံၤအလီၢ်တအိၣ်ဘၣ် ပအိၣ်လၢပဒိၣ်အဟီၣ်ခိၣ်လီၢ်အကဝီၤ, မ့တမ့ၢ်ပအိၣ်လၢ international အတၢ်လီၢ်တၢ်ကျဲ ပဖိပလံၤသ့ၣ်ဧၢ, ဂဲၤဆၢထၢၣ်လူၤဖးက့ၤ, တမ့ၢ်ထဲလၢ သုလဲၤထီၣ် live ဒီး သုကတိၤလိာ်ကွဲတၢ်ဒီး သုတမူတကိးဒီး သုဆီၣ်ထွဲ game တမ့ၢ်ဘၣ်. သုဒိၣ်တုာ်ခိၣ်ပှဲၤလၢသုကဲ Gen Z, Gen Y လၢကဘၣ်ဃုသ့ၣ်ညါဒီးကဂၢၤက့ၤဝဲဒၣ် ปกป้องชุมชนของเรา เราแค่ปกป้องชุมชนของเรา ကၠီၣ်တဲၣ်တၢ်ကတိၤသူဝဲ ကဟုကယာ်က့ၤ ပဒူသဝီ ပလုၢ်လၢ်ပထူသနူပကျီၢ် ပတၢ်ဟူးတၢ်ဂဲၤခဲလၢာ်ခဲဆ့ ပလုၢ်တၢ်ထူထံ ပလုၢ်က့လုၢ်ပှၢ် မ့ၢ်ဧါ, အိၣ်တဘျုးမံၤ ဟးသၣ်ကတီၤထီၣ်က့ၤတၢ်တခါအံၤ ထံကီၢ် ကီၢ်ကၠီၣ်တဲၣ်ထံကီၢ်တၢ်ဘျၢဟ့ၣ်ပှၤလၢ พรบ ชาติพันธุ์ ကဟုကယာ်န့ၢ်ပှၤခဲလၢာ်, ပဘၣ်လဲၤဖးယဲၢ်သ့နီၤ, နအိၣ်န့ၣ် နတဲလၢနမၢတံၢ်ခါတဖၣ်တဲဘၣ်တဲ ပရိခီလီၤလီၤပှၤဝဲန့ၣ်, နလဲၤဖးအီၤမ့ၢ်လီၤတံၢ်သ့ နလဲၤသုကလဲၤဖးဂၤဂၤဧါ, နမၢန့ၢ်ပှၤ အဂဲၤဆၢထၢၣ်ထံးတဂၤန့ၣ် ပှၤတဂၤန့ၣ် ဘၣ်ဒိတဂၤလီၤ. လီၤဆီဒၣ်တၢ် ဒူသဝီခိၣ်နၢ်သ့ၣ်တဖၣ်, တၢ်တခါအံၤမ့ၢ်တၢ်ရ့ဒိၣ်လၢသုဂီၢ် သုမ့ၢ်အဲၣ်သုပှၤတဝီဖိတဲာ်တဲာ်န့ၣ် သုကဟ့ၣ်တၢ်ရ့ဒိၣ်လၢတၢ်ဃုသ့ၣ်ညါတခါ, သုမ့ၢ်တအဲၣ်ဘၣ်ဒီး လဲၤပဲဘၣ်ခံလၢန့ၣ်န့ၣ်တၢ် သ့ၣ်ပှၢ်ဆွံနၤဒီး ဒုးကဲထီၣ်နၤ တီၣ်ထီၣ်နၤဒီး တမ့ၢ်ပှၤတဝီဖိဆွံနၤဒီး လဲၤပဲခံလဲၤအိၣ်ဃူအီၤန့ၣ် ဆၢမုၢ်လၢ်လၢတကဲထီၣ်သးဒ်န့ၣ်ဘၣ်. ဆၢဂ့ၤဆၢဝါသုစ့ၢ်ကီး ပခိၣ်ပနၢ်ဒူသဝီကိးဖျၢၣ်ဒဲး, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.